လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤမၤစၢၤဝဲဒၣ်သရၣ်အဲၣ်ဂ့ၤတဂၤအမံၤ ဆှၢဃီၤတဂၤလီၤ. အဝဲဆှၢဃီၤဝဲဒၣ်စ့န့ၣ် ခံဘျီနၤ တိခိၣ်တဘျီန့ၣ် ဆှၢစၢ်ပၠးကွၢ်ဝဲဒၣ် တၢ်ဟဲဝဲနုာ်ဝဲဒၣ် 3033 ဘး ဒီး 39 စတၢ် ခံဘျီတဘျီန့ၣ်ဒီး ဆှၢနီၢ်ကီၢ်ဝဲ ဆှၢဃီၤဝဲဒၣ် 4,069 စတၢ် အတၢ်ခံဘျီန့ၣ်ဒီး ကဲထီၣ်ဝဲဒၣ်က့ 43,034 ဘး ဒီး 7 စတၢ်န့ၣ်လီၤ. 43,034 ဘး ဒီး 7 စတၢ်. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အမံၤဒုးယဆိကမိၣ်သးလၢ လၢဘၣ်ဂ့ၢ်ဘၣ်ကျိၤန့ၣ်ဒုး ပကိးလၢ clever လီၤ. မ့မ့ၢ်လၢအမံၤလိာ်ကွဲန့ၣ်ဒုး ပှၤကိးအိၣ်တဘျုးဖျၢၣ်ညါ, ဘၣ်ဆၣ်နာ်က့ဒီး လၢပှၤသ့ၣ်ညါအါန့ၣ်ဒုး ဆိကမိၣ်သးအမံၤလၢ စီၤအဲၣ်ဒ့ထူဒုး ပှၤကသ့ၣ်ညါအါလၢစဲးဖိ, အဝဲအိၣ်ဝဲဒၣ်လၢကီၢ် Sweden န့ၣ်လီၤ. အနီၢ်ကီၢ်န့ၣ် အဝဲကခွဲးတရူးအီၤတဘျုးသီညါလံ. ယတဲအီၤဘၣ်ဒီး ယသရၣ်အဲၣ်ဂ့ၤတဂၤဒုး အတၢ်မၤစၢၤဘၣ်ဒီးတဘၣ်ဂီၢ်တဝါဘၣ်, ယတဲအီၤကကါန့ၣ်မး အဃိသတးဒီးန့ၣ်ဒီး နမၤစၢၤမ့ၢ်န့ၢ်လၢစ့ယိၤနီၢ် 20,000 ဖိ 30,000 ဖိကကါန့ၣ်မး ယတဲအီၤ နမၤစၢၤပၠးကွၢ်ယၤတထံၣ်ကကါန့ၣ်န့ၣ်, ဒီးအဝဲအၢၣ်လီၤယၤကစီဒီ, အဃိသတးဒီးဒ်သိးဒၣ်တၢ်အၢၣ်လီၤအသိးန့ၣ် အဝဲမၤပှဲၤဝဲဒၣ်န့ၣ်လီၤ. ဒီးစ့တခါန့ၣ်ဒီး အဝဲ မၢလီၤယၤတဲဝဲဒၣ် မၢမၤစၢၤဝဲဒၣ်အသရၣ်အဲၣ်ဂ့ၤ အတၢ်လိၣ် လၢယပာ်ဖျါထီၣ်န့ၣ်ဒီး လိၣ်ဘၣ်ဝဲဒၣ် stage လၢကတ့ထီၣ်ဝဲဒၣ်ဖဲသရိာ်ကပၤတခါ ဒီးလိၣ်ဘၣ်ဒၣ် ဆိုင်ကယ် တဆိန့ၣ်ဒီး မၢယမၤစၢၤဝဲဒၣ်သရၣ်အဲၣ်ဂ့ၤအတၢ်လိၣ်န့ၣ် 40,000, ဝံၤဘျီန့ၣ်ဒီး အတၢ်အိၣ်တ့ၢ်က့ၤဝဲဒၣ် 3034 ဘး ဒီး 7 စတၢ်န့ၣ်ဒီး တဲဝဲဒၣ် မၢဟ့ၣ်လီၤက့ၤယဖိအကိၣ်ပှ့ၤန့ၣ်ဝံၤလီၤ တဲဝဲဒၣ်ကကါန့ၣ်မး. အဃိသတးဒီးန့ၣ်ဒီး စံးဘျုးဘၣ် Clever လၢအအိၣ်ဝဲဒၣ်လၢကီၢ် Sweden လၢတၢ်မၤစၢၤဝဲဒၣ် သရၣ်အဲၣ်ဂ့ၤတဘျီညါအံၤဒိၣ်မးန့ၣ်လီၤ. ဒီးမ့ၢ်ပာ်ဖှိၣ်ကဒါက့ၤစ့လၢပှၤမၤစၢၤသရၣ်အဲၣ်ဂ့ၤန့ၣ်ဒုး န့ၢ်ဘၣ်ဝဲဒၣ်ခဲလၢာ်ခဲခါအံၤန့ၣ်ဒီး အိၣ်လၢယစုပူၤန့ၣ် 575,005 ပီၢ်, အနီၢ်ကီၢ်န့ၣ် ယတၢ်တိာ်ပာ်ဆိကမိၣ်သး မ့ၢ်လိၣ် မ့ၢ်န့ၢ်ဘၣ်နီၢ် 800,000 ဒုး အတၢ်မ့ၢ်တယၢခဲလၢာ်ဘၣ်နာ်က့ ကဘၣ်ဂီၢ် ဘၣ်ဆၣ်နာ်က့ဒီး ယကနၣ်ဃီဒုးဘၣ်ဒီးအတၢ်တတုၤလၢၤဘၣ်. ကန့ၢ်ဒၣ်ထဲထဲအံၤလီၤ ယဆိကမိၣ်ကန့ၣ်မး, 575,005 ပီၢ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, အဝဲဒၣ် တၢ်ပှၤတၢ်သးအိၣ်ထဲအံၤဒီး မၤတဘၣ်ဘၣ်. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်က့ၤ အဝဲဒၣ် Clever လၢတၢ်မၤစၢၤတဘျီညါအံၤဒိၣ်မး, ဒီးစံးဘျုးစ့ၢ်ကီးပှၤလၢအမၤစၢၤလၢအပူၤကွံာ်သ့ၣ်တဖၣ် ကိးဒံကိးဂၤန့ၣ်လီၤ. ယဆိကမိၣ်သးတၢ်ဆၢကတီၢ်အသီတအါလၢၤဘၣ်, ယကဘၣ်လဲၤထံၣ်လိာ်သးဒီးသရၣ်အဲၣ်ဂ့ၤ ဒီးယကဘၣ်လဲၤကၠီဃုာ်ဒီးစ့တခါအံၤ, ဝံၤဘျီန့ၣ်ဒုး ယဆိကမိၣ်သး ယနီၢ်ကစၢ်ဒၣ်ယဲ ယကဘၣ်ထုးထီၣ်မၤစၢၤအီၤဖဲန့ၣ်တနီၤက့ၤ ဝံၤဘျီန့ၣ်ဒီး ပကတဲသကိးလိာ်သး မ့ၢ်ပကဘၣ်မၤကကါလဲၣ်. တိခိၣ်န့ၣ်ဒီး ကစၢ်ဒုးတဲဝဲဒၣ် တ့ထီၣ်ဆိလၢ stage, ယတဲအီၤဒီးမ့ၢ်တ့လၢ stage တမ့ၢ်နၤရၣ်, မ့မ့ၢ်လၢ ဆိုင်ကယ် တခါန့ၣ်ဒီးမၤကကါလဲၣ်. အခီပညီယတဲအီၤမး ယဟ့ၣ်ကူၣ်အီၤယတဲအီၤဒီး ပှ့ၤဆိညီလၢ ဆိုင်ကယ် ဃီဧါ, ဝံၤဘျီန့ၣ်ဒီးစ့ဒုး ကအိၣ်တ့ၢ်က့ၤဒုး ကအိၣ်တ့ၢ်က့ၤတအါဘၣ်. အဃိသတးဒီးန့ၣ်ဒီး ကွၢ်ဖဲကန့ၢ်န့ၣ် မ့ၢ်အိၣ်တ့ၢ်က့ၤ 100,000 100,000 ဘျဲၣ်ဘျဲၣ်ဧါ ကကါန့ၣ်န့ၣ်ဒီး ယတဲအီၤပပှ့ၤညီ stage အဟံၣ်ထူၣ်ဝံၤဘျီန့ၣ်ဒီး အခိၣ်ဒုးကန့ၢ်တစဲးဖိ, မ့မ့ၢ်လၢခံဒီး တၢ်ဖံးစၢၤမၤစၢၤမ့ၢ်ဟဲဝဲနုာ်ဒီး ပမၤအါထီၣ်အါထီၣ်တုၤလၢဝံၤတစု, ပမၤကန့ၣ်သ့မး မ့မ့ၢ်လၢ stage မး, မ့မ့ၢ်လၢ ဆိုင်ကယ် ခီ နလဲၤပှ့ၤဆိတက့တခီတန့ၢ်ဒီး နလဲၤပှ့ၤဆိအခီၣ်ပၣ်ခံပၣ်ဒီး နပှ့ၤတသ့, နဘၣ်ပှ့ၤဒီတဆိ, အဃိသတးဒီးန့ၣ်ဒီး ယဆိကမိၣ်သးကဘၣ်လဲၤတဲသကိးတၢ်ဒီးတဘျီကဒီး မ့ၢ် ပကမၤဒီးစ့တခါအံၤကကါလဲၣ်. အနီၢ်ကီၢ်န့ၣ်ဒုး ပတၢ်တိာ်ပာ်အိၣ်လၢ ပကမၤခံခါလၢာ်တဘျီဃီ ဘၣ်ဆၣ်နာ်က့ဒီးခီဖျိလၢ ပန့ၢ်တဘၣ်ဂီၢ်ဘၣ်အဃိန့ၣ်ဒီး ပကဘၣ်မၤကဒါက့ၤ လၢအဂၤတမျိုးန့ၣ်လီၤ. အဃိန့ၣ်ဒီး မ့မ့ၢ်လၢ stage ထီၣ်န့ၣ်ဒီး မ့ၢ်ကတ့ထီၣ်န့ၣ် ယဆိကမိၣ်သးတၢ်ဝဲမၤခရံာ်အိၣ်ဖျဲၣ်လါ December န့ၣ် တနံၣ်ညါအံၤတၢ်လီၤဘၣ်ဖဲ 5 သီလီၤ. အဃိန့ၣ် ယဆိကမိၣ်သးလၢတၢ်ဆၢကတီၢ်ဒုး မ့ၢ်ကတ့ stage ဒုး ကဘၣ်စးထီၣ်ဝဲဒၣ်သ့လံမး. တနံၤညါအံၤလၢယိၤကီၢ်န့ၣ်ဒီး 12 သီလံ. အဃိန့ၣ်ဒီး ယဆိကမိၣ်သး 15 သီန့ၣ်ဒုး ယကဘၣ်ဟးဃုဆဲးကျိးသရၣ်အဲၣ်ဂ့ၤလီၤ. လၢအဂီၢ်န့ၣ် ခီပညီမ့ၢ်ကတ့ထီၣ် stage န့ၣ်ဒီး တၢ်ဆၢကတီၢ်ကအိၣ်တ့ၢ်က့ၤဝဲ အသီ 15 သီဆူၣ်ကတၢၢ်လီၤ. တၢ်ဆၢကတီၢ်န့ၣ် အိၣ်တ့ၢ်တအါလၢၤဘၣ်. အဃိန့ၣ်ဒီး ယဆိကမိၣ်သးလၢ ယကလဲၤတဲသကိးကွၢ်တၢ်ဒီးအီၤ မ့ၢ်ပကဘၣ်မၤက့ၤ ကကါလဲၣ်န့ၣ်လီၤ. အနီၢ်ကီၢ်ပှၤအၢၣ်လီၤယၤဒုး အိၣ်တ့ၢ်ဒံးတဂၤန့ၣ်နၤ တၢ်မ့ၢ်တၢ်ဃီ အဝဲတသီၣ်တသဲလၢၤဘၣ်ဘျီ ယကးခံဘျီသၢဘျီတဘူၣ်လၢၤ အဝဲပာ်ဖျါဒုးသ့ၣ်ညါဆိ ပၢ်စၢၤ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.